တနံၤညါအံၤ ပအိၣ်ကတဲာ်ကတီၤသးလၢပကလဲၤ camping လီၤ, ဒီဖုဒီဂီၢ်, ဒီဖုဒီဂီၢ်လီၤဝဲ, လၢဝဲန့ၣ်, ဒီဂီၢ် ပကလဲၤတၢ်လီၤ ပကလဲၤတၢ်လီၤအံၤ. ပှၤလၢကါပှဲၤပှဲၤ, အဝဲ homeless ဂၤန့ၣ် အိၣ်လီၤလီၤ, အတဲပၢ်ဒီး homeless ဂၤ, ပၢ်ဒီး, ပှၤဘၣ်မံ, ပှၤဟံၣ်ဒိၣ်ဃီဒိၣ်ဘၣ်မံလၢမီထိၣ်ဝဲဂၤ. ပဃ့ယွၤတၢ်ဆိၣ်ဂ့ၤ, ပၢ်သးဘိစီဆှံယွၤ ပကစၢ်ဧၢ, ပစံးဘျုးဘၣ်နၤဒိၣ်မးလီၤ, ပစံးဘျုးနၤလၢတၢ်ခဲလၢာ်အဖီခိၣ်လီၤ. မ်နမ့ၢ်တၢ်စံးထီၣ်ပတြၢၤဒီးဘၣ်တၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်သးဘိစီဆှံယွၤ ပကစၢ်, ပစံးဘျုးနၤဒိၣ်မးလၢနမၤတီမုၢ်ဟုၣ်ဒီးပှၤ, ဒ်ပတၢ်အိၣ်ဖှိၣ်တ့ၢ်ဆၢဖးကတီၢ်မုၢ်နံၤမုၢ်သီလၢပကလဲၤဒီးဟးကသူၣ်ကသီကလဲၤဒီးခဲက့ၤအသိး, နအိၣ်ဒီးပှၤ, နရဲၣ်သဲကတီၤကတီၤလၢပဂီၢ်ခဲလၢာ်အဃိဒီး ပစံးနၤတၢ်ဘျုးဒိၣ်မးန့ၣ်လီၤ. ပၢ်သးဘိစီဆှံယွၤ ပကစၢ် ပဟဲတုၤလၢတၢ်လီၢ်လၢပကဟဲအိၣ်ဘှံးလီၢ်လံ လၢပ camping လီၢ်နီၤ, ဟဲတုၤလံ. အဝဲ တၢ်ဖျၢၣ်ယကမံဖဲလီၤ. တၢ်သူဟဲတုၤပဖီကၠီလဲၣ်. လၢပဟဲတုၤလံ, ပကအိၣ်ဘှံးအိၣ်သါဖဲတၢ်လီၢ်လီၢ်လီၤ. ဟဲကၠီၤလီၤတၢ်ဖိတၢ်လံၤလံတနီၤ, လၢကၠီၤလီၤတၢ်ကၠီၤလီၤ, လၢကၠီၤလီၤဝဲသ့ၣ်တဖၣ်ကၠီၤလီၤဝဲဒၣ်လီၤ. လၢလၢ ပဆီလီၤ tent လံ, ပဆီလီၤလံ. တၢ်ဝဲဖးကါဖဲဝဲအဲၣ်အီၤ. လၢ ဒီပုၢ်ဒီဝဲၢ်သ့ၣ်, ယကွၢ်ကီဒီးသု, ပတၢ်အိၣ်ဖှိၣ်, စံယိၣ်တၢ်အိၣ်ဖှိၣ်, Columbia, Missouri, လၢဝဲန့ၣ်လၢန့ၣ် တၢ်ခိၣ်ဒံးဝါဝါဖျၢၣ်န့ၣ်, ဝဲ အဖီမ့ၢ်ယၤနၤ ဒီးအိၣ်တကံဟဲတုၤယၤဟီ. မုာ်မး မုာ်မး ဒီပုၢ်ဒီဝဲၢ်သ့ၣ်ဧၢ. ဒီပုၢ်ဒီဝဲၢ်သ့ၣ်ဧၢ, ဟဲဂၤဟးဂုာ်သုလၢ တၢ်ဝဲသုကွၢ်ဒိးဝဲဒ်မုာ်မးတၢ်အံၤ. နကွၢ်မ့ၢ်ကၠီဒီးတခွဲဘိ, ယၤ ကီၤလၤဝါဟဲအိၣ်, ပှၤကညီဟဲအိၣ်, တၢ်သူဖဲအီၤဟဲအိၣ်, ဟဲအိၣ်, ဆီလီၤတၢ်ဖိတၢ်လံၤ လၢကဖီတ့ၢ်အီၣ်ဂီၢ်, မူခိၣ်မ့ၢ်စူၤဒုး cartoon ဝဲဒုး, မူခိၣ်မ့ၢ်စူၤဒုး ခးပိၢ်လီၤဝဲဒုး, လၢပဟဲဂၤပတကွၢ်, အဃိန့ၣ်လဲၤဃုကွၢ်က့ၤ လဲၤတဲကျၢၤဝဲခဲကဒီး, ပကဘၣ်ဒီး trouble ဝဲနီၣ်က့ၤဝဲလၢဖးဖီမုၢ်ကွၢ်မုၢ်ညိ. ဝါအယၤသံန့ၣ်ဝဲ မုာ်တံၢ်ဒီး, မုာ်မး မုာ်မး, ဝါ ဒီပုၢ်ဒီဝဲၢ်သ့ၣ်ဧၢ, ဆီလီၤဒဲ ဆီလီၤဒဲဖိ ဆီလီၤဒဲဖိ. အအိၣ်တကံမၤကိၢ်လီၤလၢ, မၤလံ မၤလံ မၤလံ, ဆီလဲလဲ ဆီလဲလဲ, ပှၤကဃိဆီ ပှၤကဃိဆီ, အမဲရကၤဃိဆီန့ၣ် ကစၢ်လၢပအိၣ်ဝဲ, ကန့ၣ် ဃိဆီလံ ဃိဆီလံ, တမ့ၢ်ပကၢ်အီၤဒံးဘၣ်နီၤ, တမ့ၢ်ကၢ်အီၤဒီဘ့ၣ်ဒံးဘၣ်, သုကဆိကမိၣ်လၢကၢ်အီၤ. ကီၤလၤဝါနာ်က့ စဲးဝဲအံၤလီၤ, ပှၤကညီဖိတၢ်ဖိတၢ်ဂဲၤ ဟဲဒိဝဲတၢ်ဂီၤလဲၤလိာ်န့ၣ်, ဒီပုၢ်ဒီဝဲၢ်သ့ၣ်ဧၢ, တနံၤညါဒီး တၢ်ခံးလံ, နုာ်လီၤလီၢ်မံပူၤလံ. လၢပဟဲအိၣ်လၢတၢ်တဖျၢၣ်ပူၤ, တၢ်တဖျၢၣ်ပူၤ, တၢ်ခံးလံ ပကမံလီၤနီၤတဒဲး, ထံၣ်သးလၢခဲမုၢ်ဆ့ၣ်ဒီး ဝဲလၢဂ့ၤလီၤ ကိးဂၤဒဲး, YouTuber သ့ၣ်, ဝဲတၢ်ချံပၢ်တဝီညါ, တဲဒၣ် ချံလၢ ဒီပုၢ်ဝဲၢ်သ့ၣ်ဧၢ, တၢ်ချံဒိၣ်မးဂီၤဒီးတဝီညါ, တၢ်ချံနၤဧၢ, မနၤကမံသ့န့ၣ်လၢၤဒီး, ယထၢၣ်လံ ပကဖီတ့ၢ်အီၤဒီး, နၣ်ရံၣ် 10 ဖိသၣ်သ့ၣ်ကဘၣ်လဲၤဒီး Smell like baby poo နၤန့ၣ်, smell like baby poo ယၤ, တကတီၢ်တၢ်ဖီတ့ၢ်အီၤလံ, တၢ်ဂိၢ်တၢ်ဂိၢ် တၢ်ကူၣ်မး ပဟဲ campaign တဘျီညါအံၤ, ဟဲဖီဖီဘျီ တၢ်ဖီဂံၢ်ဖီဒိၣ်သးလိာ်, လၢဘၣ်လဲၣ် ကိးဂၤဒဲးဒ်, လၢ အိၣ်တကံဖးဒိၣ်လီၤဝဲ, တၢ်နး, ဒီမါဝၤကဲဖီတၢ်သ့ခဲလီၤ. အီၣ်လံတနီၤ အီၣ်လံတနီၤ. Rice and chicken. ထိၣ်ဒ့ညါ ထိၣ်ဒ့ညါမံလံ. ကျဲးစၢးကရၢခိၣ်အီၣ် coffee လံ, လၢ coffee ဒီးဒါလီၤဝဲ. ယဖျိးပှ့ၤဘၣ် ခံလါဘျဲၣ်သၢလါလီၤဟးဂီၤဒီး, နတလံၤဘၣ်ထံဘၣ်ခွံသီပၠးန့ၣ် နမူပှ့ၤ, ခွံသီတလံၤထံဘၣ်, ဖးထီအိၣ်လံ ဖးဆိလၢခိၣ် ဖးထီပှၤတအိၣ်, လံၤထံတချၢဘၣ်အံၤလံ. အကစၢ်ယမ့ၢ်ကွဲးလံ ကွၢ်ခံကပာ်မူလဲၣ် အါလၢ ကွၢ်လီၤဘိ, ဖးထီ, အံၤတလံၤထံဘၣ်ခွံသီန့ၣ်, ဝါလဲၤကၠီမး, casino မၤ, casino မၤ တၢ်ဆိကမိၣ်ဆူၣ်ဘၣ်အါတလၢဘၣ်ထီၣ်ကီပၠးန့ၣ်, တုၤန့ၣ်, ကဲလၢကမၢၢ်ဟီ, ပှၤကလဲၤဒၢးချံလီၤ, ပှၤ ready အသးယၤလၢကစၢၢ်ဖီလာ်န့ၣ်, လၢန့ၣ်ဟီဒုးချံလဲၤလဲၤလီၤဒဲး, အဝဲသ့ၣ်ကလဲၤ, ပှၤကလဲၤဒၢးချံလီၤဒ်ညါအံၤ, ကလဲၤတိပၠးသုခဲကိးလၢအဘူး ကလဲၤတခွဲညၣ်တနီၤ ကလဲၤဒၢးချံတနီၤ, ဝဲလဲၤလဲၤလီၤ, လၢနၤတခွဲညၣ်တနီၤ, ကဒၢးချံတနီၤ လၢန့ၣ်ဒံးအချံချံ ကီၢ်လီၤဟဲကတဲာ်ကတီၤဝဲလံ. ပှၤဒၢးချံဖိတအိၣ်ဒီးဒူၣ်ဝဲ, ပှၤဒၢးချံဖိလဲၤလဲၤလီၤလၢၤဘၣ်န့ၣ်, ကလဲၤဒၢးချံလၢထံကျိန့ၣ်, ပှၤဒၢးချံထံကျိဝဲန့ၣ်, ထံကျိ ထံကျိတဘိန့ၣ်လီၤ အဝဲသ့ၣ်အိၣ်ခိးချံ, လၢန့ၣ်ပှၤကတဲာ်ကတီၤဃာ် ပှၤတလၢာ်ကၠီကဲဝဲခံ, ပှၤတလိၣ်ဘၣ်. လၢဂၤကလဲၤခွဲးညၣ်နၤဧၢ, ဒီးတခွဲးဘိမနုၤဒ်ယၤ, မဲရကၤဖီဒိတၢ်ဂီၤလဲၣ်န့ၣ်, မဲရကၤဖီဒိတၢ်ဂီၤလဲၣ်န့ၣ်. ဒီးပှၤတဲနၤဟဲကၠီတခွဲထံကျိဖးဒိၣ်, ဘၣ်ဟဲလီၤကစၢၢ်တဘိဘၣ် ဒီပုၢ်ဝဲၢ်သ့ၣ် ပှၤကစၢၢ်လၢထီက လၢန့ၣ်, လၢနၤဒီးအမါဟဲလံလဲၣ်န့ၣ်, ဒီးအဖိခီမး ဒီးအဖိမုၣ် တၢ်လီၢ်တၢ်ကျဲ ဒီပုၢ်ဝဲၢ်သ့ၣ်ဧၢ, တၢ်လီၢ်တၢ်ကျဲ. ဟဲခံဂၤ တၢ်ဒီဖိပၢ်ခံဂၤန့ၣ် ဟဲလီၤတွဲလီၤသးက့ၤ, ဝဲဃဲဒံးဧါ. ကညီဖိ ကညီဖိစဲးစဲးလီၤ အိၣ်ခိးဒၢးချံ, ကညီဖိစဲးစဲးလီၤ အဝဲန့ၣ်ခိးဒၢးချံလၢထံကျိကပၤန့ၣ်, ထံကျိအမိၢ်မး, တၢ်နၤဒီးအဖိမုၣ်လဲၤလံ. လၢပှၤခိးဒၢးချံနၤဧၢ. ပှၤဒၢးချံတဖှဲး, ပှၤဒၢး, ပှၤတခွဲးညၣ်တဖှဲး. ဟဲကၠီအါချံရူၢ်လီၢ် ပှၤကညီဖိနီၣ်ဂံၢ်အါဃီန့ၣ်, လၢအမဲရကၤဖီလဲၤလီၤကစၢၢ်ကပၤ. လၢတသ့ဘၣ်. အကံၣ်လီၤဝဲတသ့ဘၣ် ဖဲတၢ်လိၣ်အံၤ, န့ၣ် သရၣ်ဖဲဟဲလီၤလံ, သရၣ်ဖဲ သရၣ်ဖဲဟဲလီၤ ကဟဲလီၤတခွဲးညၣ်လီၤ, သ့ၣ်ညါ, YouTuber ဟဲလီၤလံ. လဲၤလံ, လဲၤလီၤ ပှၤဒိၣ်ကဒီးထီၣ်ချံလီၤ. လီၤဝါဟဲကတဲာ်ကတီၤတၢ်ဖိတၢ်လံၤလဲၤလီၤ. ခနူ ခနူ, ပှၤဟဲဒိးခနူလံ ပှၤဟဲဒိးခနူလံ. လဲၤကနၣ် လဲၤကနၣ်ဘိး. She's gonna be in the front boat, the first boat that goes out. Nobody can pass her. Okay? 'Cause I wanna make sure she directs you through everything. So just kinda keep an eye on her. She'll be out there with one other person. Take your time. It's not a big rush. The current will push you. You should be paddling through that process, but just take your time, have fun. The plan for today is we're gonna load in here. Everybody must have a life jacket, and we have them behind here. Everybody must wear one. We're gonna get in and we're gonna go out to the left and we're gonna go down that way. For the most part, there shouldn't be too many obstacles in the water, but we still have to look out for trees. There's still trees hanging out. There could be stuff, because we've had floods over the last 2 weeks, there could still be stuff floating in the river that would be something we don't wanna hit. So avoid that and get away from that area. You see, like, over on that side where all that stuff that's hanging down, we don't wanna get into that stuff. The water's deep enough that if you do get stuck, it's hard to get out, or if you tip, it's hard to get back in your boat 'cause the water's so deep right now. So if you stay towards the middle, you're gonna be, not that it can't be done, but it's gonna be harder. But make sure, kind of stay towards the middle. So you're gonna gotta go out, and then the current's gonna push you a little bit as we go. So we're gonna load, as you can see, I have four boats down here with you, for you guys that are in the canoes. We're gonna load the boats and get pushing out. I'll be out there. I'll have one other person kinda out there throwing stuff, pushing you out into the water. For girls, the kayak's gonna be over on that side. ဒွဲသီလံ ကဒွဲလီၤ ပှၤရဲၣ်ကဖျီလီၤ. တၢ်သီလီၤစ့ကၤလံ ပှၤကဒွးဘၣ်ချံ ခနူခနူကိးဝဲဒၣ်. ပှၤလၢပီၢ်ထံသ့ဒီးကွၢ်ဂီၤဖိသၣ်ဂီၤနီၤ. သုဝဲပီၢ်ထံသ့ဘၣ်န့ၣ် လူၤကွၢ်ထွဲဖိသၣ်ယဲ ပှၤလၢဝၢ်ချံဘၣ်ဘၣ်န့ၣ် ကွၢ်ထွဲပှၤဖိသၣ်ဘၣ်န့ၣ် အသုဝဲပီၢ်ထံအိၣ်ထဲပှၤပီၢ်ထံသ့ ပီၢ်ထံသ့ဘၣ်လီၤ. တၢ်မ့ၢ်အဲၣ်ဒိးလဲၤဝဲသ့ၣ်ဒီး လၢန့ၣ် ကီၤလၤဝါစံၣ်လီၤလံ သ့ၣ်ဝဲဒၣ် ပှၤလၢကွၢ်ထွဲတၢ်ပၢ်န့ၣ် ဒ်လဲၣ်န့ၣ် လဲၤလီၤလံ လဲၤလီၤလံ. ဟးလိာ်ကွဲ ဟးလိာ်ကွဲ. လဲၤလီၤလံ လဲၤလီၤလံ သု They're going right now. Evan, you guys need to go. လဲၤထီၣ်မး နီၢ်နိဘၣ်သးလီၤ. တအိၣ်လၢၤဘၣ် တအိၣ်လၢၤဘၣ်. ဝံၤလံ. Everybody else is going, everybody else is staying. လၢန့ၣ် ယဖိမုၣ်ဖိ ခံဂၤသၢဂၤန့ၣ် ကွၢ် လဲၤဒၣ်ကၠီတီ လဲၤလံ မၤကယဲယီၤ Alligator. ဟါ, ဒ်နလဲၤမး လဲၤဂုၤအီၤန့ၣ်, တၢ် လဲၤသ့ဝဲ, အဝဲအတၢ်တနီၤမးမးမး, ဒီးမ့ၢ်တဝၢ်ချံနီၢ်ဃီန့ၣ်ဂၤ, တဝၢ်ချံနီၢ်ဘျီ တဝၢ်ဘၣ်ချံနီၢ်ဘျီ, နလဲၤထံၣ်သးချံဒီး, ချံလၢဝဲချံအိၣ်ဒံးတၢ်ဒူၣ်ဒီး, တဂၤအဲၣ်ဒိးလဲၤဒ်လဲၣ်လဲၤမး. မုၢ်အမဲအဖိအဲၣ်ဒိးလဲၤလီၤ အဖိခွါတဂၤန့ၣ်, Let's go. အ့ၣ်ဘၣ်သရၣ်မုၣ်, လဲၤလဲၤန့ၣ် ပှၤတခွဲဖိလဲၤလဲၤ, ပှၤလဲၤဒိး ပှၤလဲၤဒိးခနူ ပတဒိးခနူ ပဒိးလၢ ပှၤလၢတခွဲကျါဟီ, အထံကျိဖးန့ၣ်ဒီး, ကျိဖးန့ၣ်လီၤ ထံကျိဖးန့ၣ်လီၤ, မၤလၢရၣ်မုၣ် ကဲထီၣ်ယၤ, ခီၣ်တပျၢ်တၢ်ဘျ့လီၤ, ယထုးယၤ, ထံကျိတဘိဖီၣ် ထံကျိတဘိဖီၣ်လၢညၣ်ရၤလဲၣ်န့ၣ်, မၤကလီၤ, န့ၣ်ဝဲဘ့ၣ်လီၤ, နခွဲးညါ, တကၢ်မးနီၤန့ၣ်, ကျီကျီညါဘ့ၣ်ညါ ဝံၤမးနၤဘ့ၣ်န့ၣ်, ညါတဘျံးဘ့ၣ်န့ၣ်, ညါတကက့ဘၣ်ညါခါန့ၣ်, အပိၢ်ယါလီၤ, မၤတဘၣ်ဝဲ တခွဲး, ခွဲးလဲၤလိာ် ခွဲးလဲၤလိာ် ယဲတဟါညါယဟဲက့ၤဆိ, ပလဲၤဟး camping ယဟဲက့ၤဆိ, ဟဲက့ၤဆိယဖိခံဂၤ, ပဟးဃီအိၣ်တီၢ်မး အိၣ်တီၢ်ဒ်လၢ အဝဲဒၣ် camping လီၢ်န့ၣ်, အဃိဒီးစံးဘျုးဘၣ်သုဒိၣ်မး, ဒီပုၢ်ဝဲၢ်တံၤသကိးသ့ၣ် လၢသုကွၢ်ကိးလိာ်ကွဲတၢ်ဂီၤဖိ, တၢ်ဂီၤမူဖိတယုၢ်လၢယဒိအံၤ ဒီးယပာ်လီၤအံၤလီၤ. ယစံးဘျုးဘၣ်သုလၢသုဟ့ၣ်က့ၤတၢ်ဟ့ၣ်ဂံၢ်ဟ့ၣ်ဘါယၤလၢသုတၢ်ကွၢ်ကိးယတၢ်, နုာ်လီၤကွၢ်ကိးယတၢ်ဂီၤ, မ်ယွၤအတၢ်ဆိၣ်ဂ့ၤဆိၣ်ဝါ ဒီးတၢ်အဲၣ်တၢ်ကွံတၢ်သးကညီၤသ့ၣ်တဖၣ်န့ၣ် ကလီၤဘၣ်လၢသုလိၤ, ထူထူတီတီနံၤနံၤတၢ်ဆၢဂ့ၤဘၣ်သုန့ၣ်လီၤ. ขอขอบคุณทุกท่านนะครับ ที่เข้ามาชมคลิปของผม ให้กำลังใจผมในการชมคลิปของผมนะครับ วันนี้ผมกลับมาถึงบ้านละ ก็ขอให้พระเจ้าอวยพรทุกท่านที่ให้กำลังใจผมในการชมคลิปของผมนะครับ เรามาเจอกันคลิปหน้านะครับ Thank you all friend for watching my video. သူငယ်ချင်းတို့ ကျွန်တော်အထူးကျေးဇူးတင်တယ်နော် ကျွန်တော်ရဲ့ video လေးကို အားပေးတဲ့အတွက် လာကြည့်ပေးတဲ့အတွက်နော် ဘုရားသခင်ကောင်းချီးမင်္ဂလာပေးပါစေလို့နော် ဆုတောင်းပေးပါတယ်။ Now see you next video. God bless you all my friend.